ဂၤသ့ၣ် ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Manager Online အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်တခါန့ၣ် အခိၣ်တီကကအံၤ တဲဝဲဒၣ်လၢ อดีตนายพลพม่า ถูกลอบยิงดับหน้าบ้านพักในย่างกุ้ง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တၢ်လၢ อดีต န့ၣ် အခီပညီအပူၤကွံာ်, အပူၤကွံာ်ပယီၤသုးခိၣ်တဂၤ ဘၣ်တၢ်ခးသံအီၤ လၢအနီၢ်ကစၢ်ဒၣ်ဝဲအဟံၣ်မဲာ်ညါ လၢဝ့ၢ်တကူၣ်ပူၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်လၢပယီၤအသုးခိၣ်လီၢ်လံၤကကအံၤန့ၣ် လၢအပူၤကွံာ်လီၤဂာ်ဘၣ်ယၤ ပှၤခးသံအီၤ အိၣ်တဂၤခံဂၤလံ. တၢ်ကစီၣ်တခါအံၤန့ၣ် အဝဲ Manager Online ကွဲးလီၤဝဲဒၣ်ဖဲမဟါတနံၤ ဖဲ 23 5 2025 ဖဲမုၢ်ဃ့လီၤ 4 နၣ်ရံၣ် 59 ပနံးန့ၣ်လီၤ. ပှၤတၢ်ကစီၣ်တခါအံၤဒုး ဆိကမိၣ်လၢပယီၤတၢ်ကစီၣ်ဒုးကလီၤဃာ်ဃ့လံ, တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ပှၤလၢအသံတဂၤန့ၣ် အမံၤဝဲဒၣ်လၢ ချိုထုံးအောင် အဝဲမ့ၢ်ဝဲဒၣ် ပယီၤအသုးခိၣ်လီၢ်လံၤတဂၤ ဘၣ်တၢ်ခးသံအီၤလၢပှၤပိာ်ခွါ လၢတဘၣ်တၢ်သ့ၣ်ညါဘၣ်တဂၤ တဲဝဲဒၣ်ကကန့ၣ် ဖဲမုၢ် 4 နံၤအပူၤကွံာ် ဂီၤခီ 9 နၣ်ရံၣ်, ဖဲန့ၣ်အဆၢကတီၢ်ခါန့ၣ် ချိုထုံးအောင် တဂၤအံၤ အဝဲဆၢထၢၣ်လၢအကစၢ်ဒၢးမဲာ်ညါ လၢအဝဲ မယါကိ လၢဝ့ၢ်တကူၣ် အဝ့ၢ်ပူၤ အဝဲဘၣ်တၢ်ခးသံအီၤဖဲဖဲန့ၣ်န့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ်ဒီးမ့ၢ်ဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲ တဲဝဲဒၣ်တုၤမ့ၢ်လၢဘၣ်တၢ်ခးသံဝဲ ပယီၤသုးခိၣ်တဂၤအံၤဝံၤဘျီန့ၣ်ဒီး ပှၤလၢအကဲဝဲဒၣ် PDF တဖု အမံၤဝဲဒၣ်လၢ Golden Valley Warrior တၢ်တဒူၣ်အံၤန့ၣ် အဝဲပာ်ဖျါထီၣ်ဝဲဒၣ်လၢ Facebook ပူၤလိၤလိၤလီၤ. တလိၣ်အဃုစးဘၣ် တဲဝဲဒၣ် မတၤမၤသံ မတၤမၤသံလဲၣ် သါအံၤလီၤ တဲဝဲဒၣ် သါဝဲလီၤ သါဖှဲးအံၤလီၤ Golden Valley Warrior အံၤလီၤ သးမၤသံဝဲဒၣ် ချိုထုံးအောင် တဂၤအံၤန့ၣ်လီၤ. ဒီးအဝဲစံးကဒီးဝဲဒၣ်လၢတၢ်လၢ ချိုထုံးအောင် တဂၤအံၤ အပူၤကွံာ်န့ၣ် မ့ၢ်ဝဲဒၣ်ပယီၤအမီၤသီ လၢ Cambodia အကီၢ်စ့ၢ်ကီး, မ့ၢ်ပှၤမၤတၢ်လၢထံကီၢ် လၢပယီၤကီၢ်အဂီၢ်, မ့ၢ်ပှၤလၢအမံၤဒိၣ်သၣ်ဒိၣ်ကစီဒီ. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ် Golden Valley Warrior အဝဲ post လီၤဝဲဒၣ်လၢ Facebook တကတၢၢ်တကတးဒံးဘၣ် အဝဲတဲဝဲဒၣ် တၢ်လၢ ချိုထုံးအောင် တဂၤအံၤ အလီၢ်အလၤန့ၣ် မ့ၢ်ဝဲဒၣ် ယိၤကိးဝဲ ยศพลตรี တၢ်လၢ พลตรี န့ၣ် ယကိးတဘၣ်ဘၣ်နၤ, လၢပှၤကညီန့ၣ် မ့ၢ်ကိးဝဲဒၣ်ကလဲၣ် ဘၣ်ဆၣ်နာ်က့ဒီး သုးခိၣ်အပတီၢ်ဖးထီညါ တဲဝဲဒၣ် အလီၢ်အလၤန့ၣ် မ့ၢ်ဝဲဒၣ် พลตรี ဝံၤဘျီန့ၣ် တဲဝဲ ချိုထုံးအောင် အံၤ အဝဲမ့ၢ်ဝဲဒၣ်ကၠိသရၣ်တဂၤခါခါအံၤန့ၣ် သိၣ်လိတၢ်လၢသုးအကၠိတဖျၢၣ် လၢအအိၣ်ဝဲဒၣ်လၢ နေပြည်တော် အပူၤ ကၠိဝဲန့ၣ် တဲဝဲဒၣ် သိၣ်လိမတၤဒ်လဲၣ်, သိၣ်လိဝဲဒၣ်ပှၤသုးဖိ, ပှၤသုးဖိသ့ၣ်တဖၣ်အံၤန့ၣ် ဘၣ်တၢ်သိၣ်လိအီၤလၢကဘၣ်သူၣ်ဟ့သးဟ့ ပှၤလၢအဂဲၤဆၢထၢၣ်ထီဒါတၢ်သ့ၣ်တဖၣ်န့ၣ်လီၤ. ခီပညီန့ၣ်ဒီး သိၣ်လိဝဲဒၣ်လၢသုကဘၣ်သးဟ့ပှၤ PDF ဖိ, ပှၤလၢအထီဒါတၢ်ဒ်အမ့ၢ်ကလုာ်ဒူၣ်သ့ၣ်တဖၣ်, ပှၤစိာ်တၢ်စုကဝဲၤသ့ၣ်တဖၣ်, ပှၤသ့ၣ်တဖၣ်န့ၣ် မ့ၢ်ဒုၣ်ဒါ, မ့ၢ်တၢ်ညၣ်လၢအအၢ အိၣ်လၢပသိးပကျါ ပဘၣ်ဒီၣ်တဲာ်ဖၠးတဲာ်မၤ လဲၤတုၤလဲၤတီၤကွံာ်အီၤန့ၣ်လီၤ. တဲဝဲဒၣ်ပှၤဝဲန့ၣ် ကဲကၠိသရၣ်လၢသိၣ်လိတၢ်ကန့ၣ်နၤဧၢ, ဒီးမ့မ့ၢ်ကန့ၣ်ဒုးဆိသး PDF ဒူၣ်ဒုးတၢ်ကကွၢ်ထံအီၤဃဲဃဲလံ, မ့ၢ်နၤအံၤဒုးနကဘျးဆံးယံာ်လဲၣ် ယဆိကမိၣ်. ဝံၤဘျီန့ၣ် အဝဲဒၣ် Golden Valley Warrior အဝဲစံးကဒီးဝဲဒၣ်တဲဝဲ တၢ်လၢ ချိုထုံးအောင် သုးခိၣ်လၢဘၣ်တၢ်ခးသံကွံာ်အီၤတဂၤအံၤန့ၣ် ယိၤတဲဝဲ เป็นสมาชิกขององค์การทหารผ่านศึกพม่า မ့ၢ်စ့ၢ်ကီးဝဲဒၣ် သုးဖျိထီၣ် ပကတဲဒ်လဲၣ် သုးထွဲလီၢ်လံၤန့ၣ်သ့န့ၣ် ဝံၤဘျီန့ၣ် တဲဝဲဒၣ် ที่ได้จัดตั้งหน่วยกองกำลังติดตั้งอาวุธสังกัดกองทัพ เพื่อช่วยต่อสู้กับนักสู้เรียกร้องประชาธิปไตย တဲဝဲဒၣ်ပှၤတဂၤအံၤ အဝဲမ့ၢ်ဝဲဒၣ်ပှၤတီခိၣ်ရိၣ်မဲတဂၤ လၢဒုးအိၣ်ထီၣ်ဝဲဒၣ် ပှၤစိာ်တၢ်စုကဝဲၤလၢကီၢ်ပယီၤပူၤ လၢကထီဒါခးလီၤဝဲဒၣ်အသးဒီးပှၤ PDF လၢအအိၣ်ထီၣ်ဝဲဒၣ်ဂီၢ်မုၢ်ဂီၢ်ပၤသ့ၣ်တဖၣ်အံၤန့ၣ်လီၤ. တကးဒံးဘၣ် တဲဝဲဒၣ် အဝဲဒုးအိၣ်ထီၣ်ဝဲဒၣ်သုး လၢကဘၣ်တြီဆၢစ့ၢ်ကီးဝဲဒၣ်ကလုာ်ဒူၣ် ပှၤစိာ်တၢ်စုကဝဲၤလၢအအိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ်လီၤ. မ့မ့ၢ်တၢ်တမံၤတၢ်တလၢ်န့ၣ်ဒုး ပှၤတဂၤဒုး ပယီၤ သုးအသွံၣ်အိၣ်လၢအကိာ်ပူၤတဲာ်တဲာ်ဖျုးဖျုးလီၤ. PDF တၢ်ဟူးတၢ်ဂဲၤ ကလုာ်ဒူၣ်တၢ်ဟူးတၢ်ဂဲၤသ့ၣ်တဖၣ်ဒုးကွၢ်တမုာ်ဘၣ်. ပှၤသ့ၣ်တဖၣ်န့ၣ် ပဘၣ်မၤလဲၤတုၤဘၣ်မၤလဲၤတီၤလီၤ. အဝဲန့ၣ်ဒုးပယီၤအသွံၣ်ပယီၤအသးအိၣ်လၢအကိာ်ပူၤမျးကယၤပှဲၤပှဲၤ, နဖှဲးထုးထီၣ်န့ၣ် အဝဲအိၣ်ဒၣ်တၢ်မ့ၢ်အီၤလၢအသးလီၤ. အသးပူၤန့ၣ်အိၣ်ထဲမ့ၢ်အီၤလၢလီၤ. လၢကသူၣ်အိၣ်သးအိၣ်ပှၤလၢဘၣ်တၢ်ဆီၣ်ဘံးဆီၣ်ဘၢသ့ၣ်တဖၣ်တပာ်နီတစဲးဘၣ်ရှ့. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲ တဲဝဲဒၣ် ချိုထွန်းအောင် အံၤန့ၣ် ဘၣ်တၢ်ကွၢ်နီၣ်ကွၢ်ဃါအီၤ ဖးယံာ်လံ တဲဝဲဒၣ် ယိၤကွဲးဝဲဒၣ်ကကအံၤ ตกเป็นเป้าเนื่องจากสิ่งที่เขาสอนนั้นสนับสนุนการกระทำทารุณโหดร้ายของกองทัพในสงครามกลางเมือง တဲဝဲဒၣ်ပှၤဝဲအံၤ PDF သ့ၣ်တဖၣ်န့ၣ် ကွၢ်နီၣ်ဃဲၤဃဲၤလံဘၣ်မနုၤအဃိသတးလဲၣ်, အဝဲကဲသုးကၠိသရၣ်န့ၣ် အတၢ်သိၣ်လိသီလိန့ၣ် ပှၤသိၣ်လိတၢ်တကျိၤပျံၤနီတစဲးဘၣ်. နကဘၣ်သးဟ့ပှၤ PDF သ့ၣ်တဖၣ် ဆီၣ်တခူထီၣ်ဝဲဒၣ် အပှၤသုးဖိသ့ၣ်တဖၣ်န့ၣ် အခံလၢ ပှၤလၢအပူထီၣ်လီထီၣ်တၢ်သ့ၣ်တဖၣ်န့ၣ် သုတဘၣ်ဟ့ၣ်အစိနီတစဲးတဂ့ၤ. ဖီၣ်မ့ၢ်ချုးန့ၣ်ဒီး မၤသံကွံာ်ခဲလၢာ်, မ့ၢ်ကူးကိးဧါ, မ့ၢ်အီသွံၣ်ဧါ, မ့ၢ်တီသံဧါ, မ့ၢ်စၢၣ်လီၤကီဧါ, မၤသံလီၤရၢၢ်လီၤစၢၢ်န့ၣ် တဲဝဲဒၣ် ပှၤဒူတုၤကီၢ်နၤ အဃိသတးဒီးန့ၣ် တဲဝဲဒၣ်စးထီၣ်မ့ၢ်လၢမ့ၢ်အီၤလၢဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် အပှၤနပှၤဖးဝဲအံၤ စးလၢယၤဒီး ခီဖျိလၢအဝဲတၢ်သိၣ်လိသီလိ မ့ၢ်ပှၤတဂၤလၢဂဲၤဆၢထၢၣ်တီခိၣ်ရိၣ်မဲ ဒူကဲဃဲၤကလးလၢတၢ်မဲာ်ညါလီၤ. ပကဘၣ်ထီဒါပှၤလၢအပူထီၣ်တၢ်သ့ၣ်တဖၣ်အံၤ တဲာ်တဲာ်ဖျုးဖျုးလီၤ တဲဝဲဒၣ်ကကန့ၣ်. တၢ်အဃိသတးန့ၣ် PDF သ့ၣ်တဖၣ်န့ၣ် တဲဝဲဒၣ် ပာ်ပနီၣ်ဃာ်အီၤ ကွၢ်ဟုၣ်ကွၢ်စူၣ်အီၤစးထီၣ်လၢဖဲန့ၣ်လံ. ဝံၤဘျီန့ၣ် တဲဝဲဒၣ်လၢ ချိုထွန်းအောင် အံၤ အဝဲ ဘၣ်တၢ်မၤသံအီၤန့ၣ်ဒုး မ့ၢ်ဝဲဒၣ်အသီသံၣ်ဘှဲတဂၤ စးထီၣ်လၢ အဝဲမ့ၢ်အီၤလၢဟံးဆူၣ်တၢ်စိတၢ်ကမီၤဝံၤအလီၢ်ခံ အဝဲန့ၣ်ဒုးမ့ၢ်ပှၤလၢအကတၢၢ် ခီပညီသီသံၣ်ဘှဲခဲခါအံၤတဂၤမး ပတဲလၢအကတၢၢ်တသ့ဘၣ် ခါဆူညါဒုးဆိကမိၣ်လၢကအိၣ်ဒံး အဝဲဘၣ်တၢ်မၤသံအီၤ ကိၢ်ကိၢ်လၢၤလၢၤတဂၤန့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်လၢအပူၤကွံာ်န့ၣ်ဒီး ပယီၤအသုးခိၣ်သုးနၢ်လၢဘၣ်တၢ်ပာ်ပနီၣ်ဃာ်အီၤသ့ၣ်တဖၣ် လီၤဆီဒၣ်တၢ်သုးခိၣ်သုးနၢ်လၢ ပကတဲကလဲၣ် အသးနံၣ်ထီၣ်ဘးလၢတၢ်ဖံးတၢ်မၤလၢပဒိၣ်တၢ်မၤလံသ့ၣ်တဖၣ် ဘၣ်ဆၣ်ဒီးသူၣ်ဆူၣ်သးဆူၣ် သူၣ်ဟူးသးဂဲၤ ဖံးစၢၤမၤစၢၤတၢ်ဒ်သ့ၣ်တဖၣ်န့ၣ် တမ့ၢ်ထဲအဝဲတဂၤဘၣ် တဲဝဲဒၣ်လၢဘၣ်တၢ်ပာ်ပနီၣ်ဃာ်အီၤန့ၣ် တဲဝဲဒၣ်လၢအပူၤကွံာ်န့ၣ်ဒီး ဘၣ်တၢ်လူၤမၤသံစ့ၢ်ကီးဝဲဒၣ်ပှၤဒ်သိးအီၤသ့ၣ်တဖၣ်န့ၣ် အိၣ်ထီၣ်စ့ၢ်ကီးလံ. တကးဒံးဘၣ် ပှၤလၢအဘံဘူဒီးမုၢ်ကျိၤဝဲၤကွာ် ကဲထီၣ်တၢ်ဘျုးတၢ်ဖှိၣ်လၢပယီၤသုးသ့ၣ်တဖၣ်အဂီၢ်န့ၣ် တနီၤန့ၣ်ဒီး ဘၣ်တၢ်မၤသံကွံာ်အီၤလံအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်တခါမ့ၢ် ပနၢ်ဟူဘၣ်လၢအပူၤကွံာ်လၢညါန့ၣ် ပှၤလၢမၤအီၣ်မုၢ်ကျိၤဝဲၤကွာ် ကဲဘျုးကဲဖှိၣ်လၢပယီၤသုးသ့ၣ်တဖၣ်အဂီၢ်န့ၣ် ပှၤဒိသံကွံာ်အီၤတဘျုးဂၤလံ. ဝံၤဘျီန့ၣ်ဒီး အဝဲ ကွဲးကဒီးဝဲဒၣ် တဲဝဲဒၣ်စးထီၣ် မ့ၢ်ဘၣ်ကွၢ်ကဒါက့ၤစးထီၣ်လၢမ့ၢ်အီၤလၢ အဝဲ ဟံးဆူၣ်တၢ်စိတၢ်ကမီၤဝံၤသီသီန့ၣ် ပယီၤသုးခိၣ်လီၢ်လံၤတဂၤ တၢ်တဂၤန့ၣ် အလီၢ်လၤဖုၣ်န့ၣ်ဒံး အဝဲဒၣ် တၢ်တဂၤအံၤန့ၣ်ဒံး အမံၤလၢ တ့ၣ်အီၤ အဝဲကိးတၢ်တဂၤန့ၣ် အဝဲအလီၢ်လၤန့ၣ် ဖၣ်တရံးလီၤ. တမ့ၢ်ဖိတရံးဘၣ် ဖၣ်တရံးလီၤ. အလီၢ်လၤဖုၣ်န့ၣ်ဒံး ဆိမတၤဒ်လဲၣ် တၢ်တဂၤန့ၣ်ဒံး တဲဝဲဒၣ်ပှၤဝဲအံၤန့ၣ် လၢအပူၤကွံာ် ယတဲဂုာ်တံၤသကိးသ့ၣ်တဖၣ်လံစ့ၢ်ကီး ပှၤဝဲန့ၣ်ဘၣ်ထွဲဘၣ်ဃးလိာ်သးဒီးကျိၣ်စ့ company ကိးဝဲဒၣ် Mind Telecom Communication တၢ်တဂၤန့ၣ် သနာ်က့ ဖဲအပူၤကွံာ်န့ၣ် ဘၣ်တၢ်မၤသံကွံာ်အီၤ လၢအနီၢ်ကစၢ်ဒၣ်ဝဲအဒၢးလၢဝ့ၢ်တကူၣ် ဖဲအပူၤကွံာ်လံစ့ၢ်ကီး တၢ်တဘျီန့ၣ်ဒီး ပှၤခးသံအီၤန့ၣ် အိၣ်ဝဲဒၣ်သၢဂၤ, အဝဲန့ၣ် ပှၤတိခိၣ်ကတၢၢ်တဂၤ လၢအဘံဘူဒီးပယီၤသုးအဃိသတးဒီး ပှၤခးသံကွံာ်အီၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်ဖဲ 65 လၢ 22 လါ လါ September လါ September 2022 ကိးဝဲဒၣ်သုးခိၣ်တဂၤကဒီး พลจัตวา โอนทวิน တၢ်တဂၤအံၤ သနာ်က့တဲဝဲလၢအပူၤကွံာ်န့ၣ်ဒီး အဝဲမ့ၢ်ဝဲဒၣ် ပယီၤအမီၤသီ လၢအိၣ်ဝဲဒၣ်လၢ Maldives လၢ Sri Lanka လၢ Bangladesh ဒီးလၢအဝဲ Africa တၢ်လၢ South Africa တၢ်တဂၤအံၤသနာ်က့ တဲဝဲဘၣ်တၢ်ခးသံကွံာ်အီၤ လၢအဒၢးဖဲဝ့ၢ်တကူၣ်ပူၤစ့ၢ်ကီးန့ၣ်လီၤ. မ့ၢ်ဘၣ်ကွၢ်ကဒါက့ၤကန့ၣ် တၢ်ကစီၣ်ကွဲးဒၣ်တုၤဖဲအံၤလီၤ. မ့ၢ်ဘၣ်ကွၢ်ကဒါက့ၤကန့ၣ်ဒုး အခီပညီပှၤလၢအသံဆိကတၢၢ်တဂၤန့ၣ် Thein Aung ဝံၤဘျီန့ၣ် ခံဂၤတဂၤန့ၣ် Ohn Thwin ဒီးသၢဂၤတဂၤန့ၣ် မ့ၢ်ဝဲဒၣ်တၢ်တဂၤအံၤ မ့ၢ် Cho Tone Aung န့ၣ်လီၤ. သံဝဲဒၣ်သၢဂၤလံ. စးထီၣ်လၢ မင်းအောင်လှိုင် ဟံးဆူၣ်တၢ်စိတၢ်ကမီၤ အသုးခိၣ်သုးနၢ်လီၢ်လံၤသ့ၣ်တဖၣ်လၢ အိၣ်မူဒံးလၢတၢ်အဲၣ်ဘၣ် မင်းအောင်လှိုင် တၢ်အဲၣ်ဘၣ် သုးလၢအအၢသီတဖုအံၤ ဂဲၤဆၢထၢၣ်ထီဒါဒံးကလုာ်ဒူၣ်သ့ၣ်တဖၣ်အံၤန့ၣ် PDF ကျဲၤကွံာ်အီၤချုးဝဲဒၣ်သၢဂၤလံန့ၣ်လီၤ. ဒီးအသီသံၣ်ဘှဲန့ၣ် မ့ၢ်ဝဲဒၣ်တၢ်တဂၤအံၤလီၤ. Cho Tone Aung အံၤန့ၣ်လီၤ. မ့မ့ၢ်လၢအဂ့ၢ်ကျိၤန့ၣ်ဒုး အိၣ်တုၤလဲၣ်တအိၣ်တုၤလဲၣ်ဒီး ယတဲတဘၣ်ဘၣ်, ယတသ့ၣ်ညါအီၤဘၣ်, ခီဖျိလၢတၢ်ကစီၣ်ကွဲးလီၤဃာ်ဝဲဒၣ်အသိးဒီး ယတဲဂ့ၤတံၤသကိးန့ၣ်လီၤ. ဒီးပှၤလၢအမၤသံတၢ်န့ၣ်ဒုး Golden Valley Warrior ယဆိကမိၣ်သးကမ့ၢ် PDF တဖုန့ၣ်လီၤ. ပာ်ဖျါဒုးသ့ၣ်ညါ တံၤဖိသကိးဖိသ့ၣ်တဖၣ် ထဲထဲအံၤလီၤ. တၢ်ဘျုး.